Hello တမူတကိးကိးဂၤဒဲးနီၤ, ကဲဝဲ တၢ်တဟါညါ ယကတဲကျၢၤဘၣ်သုတၢ်တမံၤနီၤ, ကဲဝဲ တၢ်ဂ့ၢ်လီၤတိၢ်လီၤဆီဒ်တအိၣ်နီတမံၤ, ယကတဲကျၢၤဘၣ်သုတၢ်တမံၤ ကဲ လူ အိၣ် Facebook တဖျၢၣ်နီၤ, ကဲ Facebook တဖျၢၣ်န့ၣ် တၢ်ပျၢၤနီၤ, တၢ်ပျၢၤ, အကဲယဒ့ဖိ Facebook လီၢ်လံၤမ့ၢ်နီၤ, ယဒ့ဖိ Facebook လီၢ်လံၤ, တၢ်မ့ၢ်သးအီၤဒီး အကစၢ်န့ၣ် နုာ်လီၤတန့ၢ်လၢၤဘၣ်, အကစၢ်န့ၣ်တဂဲၤလၢန့ၣ် ပှ့ၤခံနံၣ်သၢနံၣ်လံမ့ၢ်, နာ်က့န့ၣ် ပှၤဟဲနုာ်လီၤလၢအ Face ပှၤဟဲဝံၤလီၤလၢအ Facebook ကိးတဂၤမ့ၢ်, မ့ၢ်မုၢ်ဂၤလဲၣ်အီၤန့ၣ် ပတသ့ၣ်ညါဘၣ်, အဃိန့ၣ် ပက့ၤနုာ်လီၤသ့ၣ်တန့ၢ်ဘၣ်, ဘျီပမၤတဘၣ်နီတမံၤဘၣ်, အဃိသတးန့ၣ် ခဲကပှၤတဂၤန့ၣ် မ့ၢ်ပှၤဂ့ၤဧါပှၤအၢဧါ ပတသ့ၣ်ညါမ့ၢ်နီၤ, ဘျီဒီးကဲ မ့မ့ၢ်လၢအဒီသကိး အကစၢ်ဒီသကိးမ့ၢ်ဂ့ၤ, လၢယဒ့ဖိဒီသကိးမ့ၢ်ဂ့ၤန့ၣ် အမ့ၢ်လဲၤထဲး message သ့ တလိၣ်လၢနထဲးဆၢအီၤမ့ၢ်နီၤ, တလိၣ်နစီၤကၢ် ဘၣ်မနုၤအဃိသတးလဲၣ် တမ့ၢ်ယဒ့ဖိဂဲၤဘၣ်မ့ၢ်နီၤ, အဃိသတးန့ၣ် အဝဲ တီထီၣ်တၢ်ဂီၤတဘျီမံၤဘျီမံၤလီၤ, တီထီၣ်ဒီးပှၤကညီ sexy သ့ၣ် sexy မုၣ်သ့ၣ်နီၤ, အဃိသတးန့ၣ် ယဒုးကးသု တၢ်တဖျၢၣ်လီၤနီၤ, တၢ်တဖျၢၣ်လီၤ, အဃိသတးန့ၣ် တလိၣ် အမ့ၢ်လဲၤထဲး message လၢနသုအိၣ်သ့ၣ် တမူတကိးကိးဂၤဒဲးသ့ၣ် အမ့ၢ်လဲၤထဲး message လၢနသုအိၣ်သ့ၣ် တလိၣ်နခဲဃုာ်ဘၣ်မ့ၢ်နီၤ, ဘၣ်မနုၤအဃိသတး တမ့ၢ်ယဒ့ဖိဂဲၤ တမ့ၢ်ယဒ့ဖိဂဲၤလၢၤဘၣ်မ့ၢ်နီၤ, ဖးယံာ်လံ Facebook တဖျၢၣ် ယဒ့ဖိတဂဲၤလၢၤ ဖးယံာ်လံ အဂဲၤတန့ၢ်လၢၤဘၣ်, န့ၣ် အထံၣ်လၢပှၤဝၢ်လီၤလီၤမ့ၢ် ထံၣ်လၢပှၤဝၢ်လီၤအဃိသတးန့ၣ် တဲကျၢၤယၤ တဲကျၢၤယၤတဘျီခံဘျီလံမ့ၢ်, တၢ်မ့ၢ်သး ယတဆိကမိၣ်တၢ်နီတမံၤဘၣ်မ့ၢ်, ဘျီဒီးယထံၣ်ကဒါလၢအဝဲအီၣ်လါဒီး အီၣ်လါဒီးယထံၣ်လၢအတီထီၣ်တၢ်ဂီၤအဃိသတးန့ၣ် တီထီၣ် ပှၤကညီဂီၤ မျိုးမျိုးမ့ၢ်နီၤ, အဃိသတးန့ၣ် တမူတကိးကိးဂၤဒဲးနီၤ, ယဟ့ၣ်ပလီၢ်သုကိးဂၤဒဲးလီၤ. ဘၣ်မနုၤအဃိသတးလဲၣ် တဘျီတခီၣ်န့ၣ် ကဃ့ဘၣ် မ့ၢ်သုကဲဒီသကိး မ့ၢ်ဃ့ဘၣ်ဖုးတၢ်မၤစၢၤသ့ၣ်န့ၣ် တလိၣ်ခဲဘၣ်မ့ၢ်နီၤ, တမ့ၢ်ယဒ့ဖိဘၣ်, မ့ၢ်ဃ့တၢ်မၤစၢၤလၢနသုအိၣ်သ့ၣ် မ့မ့ၢ်တၢ်တဖျၢၣ် Facebook တဖျၢၣ်အံၤမ့ၢ် ယပျးလီၤန့ၢ်သုအဂီၢ်ယၤ, မ့မ့ၢ် Facebook တဖျၢၣ်အံၤန့ၣ် အမ့ၢ်လဲၤဃ့တၢ်မၤစၢၤလၢနသုအိၣ်တမံၤမံၤဂ့ၤ, မ့ၢ်လဲၤတဲတၢ်မံၤမံၤဂ့ၤန့ၣ် တလိၣ်ခဲဘၣ်, ဘၣ်မနုၤအဃိသတး တမ့ၢ်ယဒ့ဖိဘၣ်မ့ၢ် ယဒ့ဖိတဂဲၤလၢၤဘၣ်မ့ၢ်နီၤ, ယတဲကျၢၤဘၣ်သုကိးဂၤဒဲးလီၤ. ယဒ့ဖိသ့ၣ်ကစၢ်ဘၣ်ကိၢ်ဘၣ်ဂီၤယံၤမ့ၢ် ခဲကဟး အဝဲကဟးထဲးကြီၣ်ဖု message လၢတမူတကိးအိၣ်, ကဟးထဲးကြီၣ်ဖု message လၢမုၢ်ဂၢ်ဖးဒံၣ်မ့ၢ်နီၤ, ယတဲကျၢၤဘၣ်သုကိးဂၤဒဲးနီၤ, ဘျီဒီးမၤလီၤကွၢ်လီၤတံၢ်နီၤ, Facebook တဖျၢၣ်တမ့ၢ်ယဒ့ဖိတၢ်ဘၣ်. ကဲ ယပျးလီၤန့ၢ်သုအဂီၢ်ဖဲအံၤလီၤ, တၢ်တဖျၢၣ်အံၤလီၤ. လၢ profile န့ၣ် အိၣ်ဝဲဒၣ်ယဒ့ဖိဂီၢ်, ဘျီန့ၣ်အဖီလာ်န့ၣ် profile အဖီလာ်န့ၣ် ကအိၣ်ဝဲဒၣ်လၢ ပှၤပိာ်မုၣ်အဂီၢ်တဂၤ, ဘျီန့ၣ် လၢ story ပူၤသ့ၣ် ယ screenshot ပာ်ဃုာ်လၢာ်လီၤ, ယကဒုးပျးသုဖဲလဲၣ်လီၤ. တၢ်တဖျၢၣ် ဒီး sexy ဂီၢ်နီၤ, မၤစၢၤယၤမ့ၢ်နီၤ, ယဃ့ဝံသးစူၤသုကိးဂၤဒဲးမၤစၢၤယၤ, ဆီလီၤဖဲယဒ့ဖိအ Facebook မံၤ, ဘျီဒီးဆီလီၤဖဲ အဖီလာ်န့ၣ် မ့မ့ၢ်ဆီလီၤဖဲအမံၤဘျီန့ၣ် အကဖးထီၣ်ဝဲဒၣ် friend တခါ, ဘျီန့ၣ် message တခါ, ဘျီန့ၣ် ကဟဲဃီၤအမဲာ်ညါ ဝံသးစူၤပှၤန့ၣ် ယကကွ့ပျးသုဘျီဆီလီၤ, ဘျီဒီး မ့ၢ်ဆီလီၤဖဲန့ၣ်န့ၣ် ကဟဲဖျါဝဲဒၣ် တဆီတဆီမ့ၢ် ကဖျါ report, ဘျီဒီးယကဆီပျးနၤ report, ဘျီဒီး ယကကွ့ပျးသု ဆီဖဲ report ဖဲန့ၣ်, ဘျီန့ၣ် ကလဲၤလီၤဝဲဒၣ်ဖဲ အိၣ်ဝဲဒၣ်လၢ fake name တခါမ့ၢ်, အိၣ်ဝဲဒၣ် fake name, ဘျီန့ၣ် fake account တခါမ့ၢ်နီၤ, ဘျီဒီးကွၢ်လၢဆီတခါခါမ့ၢ်နီၤ. OK တဲဒၣ်သု မၤစၢၤကိးဂၤဒဲးနီၤ, ဝံသးစူၤကိးဂၤဒဲးလီၤ. မၤစၢၤမ့ၢ် မ့တမ့ၢ်ခဲက အဝဲကဟးတီဒီးကြီတၢ်ဂီၤ, ဘျီဒီး ကဟးဃ့ကြီတၢ်မ့ၢ်နီၤ. Facebook န့ၣ် အလီၤပျံၤသ့မ့ၢ်နီၤ, ဘျီဒီးဆီ နသုမ့ၢ်ဆီဖဲန့ၣ် မ့ၢ်ပှဲၤထီၣ် အဂၤ 50 အဂၤ 100 န့ၣ် အဝဲ Facebook ဖဲန့ၣ် ယနာ်သပှၢ်တၢၢ်လၢကဟးဂီၤလီၤမ့ၢ်နီၤ. ကိးဂၤဒဲး တၢ်ဘျုးကိးဂၤဒဲးလီၤနီၤ. ယဃ့ဝံသးစူၤသုကိးဂၤဒဲး, ယတမူတကိးလၢ Facebook friend မ့ၢ်ဂ့ၤ, လၢယကစၢ်သကိးယ friend မ့ၢ်ဂ့ၤနီၤ, ကိးဂၤဒဲး ဟဲကွၢ်ဒီးဟဲဆီယဲၢ်မ့ၢ်နီၤ. OK ကိးဂၤဒဲးနီၤ, တၢ်ဘျုးကိးဂၤဒဲးလီၤ. မ့ၢ်ထံၣ်န့ၣ် share လီၤတၢ်ဂီၤမူတခါအံၤနီၤ, share လီၤ, ဘျီန့ၣ် ကိးဂၤဒဲးကသ့ၣ်ညါမ့ၢ်နီၤ. တၢ်ဘျုးကိးဂၤဒဲး စးဆိၣ်ဂ့ၤ အိၣ်ဆူၣ်အိၣ်ချ့မးန့ၣ် အကဲပူၤဒုၣ်ပူၤဒါနီၤ. တၢ်ဘျုး.